မဆါအ့ဖြ့လါထီၣ် 3 သီ တၢ်ကစီၣ်, တၢ်ကစီၣ်အဆိကတၢၢ် ကညီကီၢ်စဲၣ် ဖၣ်ပူၣ်ကီၢ်ရ့ၣ် KNU သုးက့ 5 ပဲလီၢ်ကဝီၤ မၢ်ၡးလါထီၣ် 1 သီဒီး မၢ်ၡးလါထီၣ် 31 သီဒီးတလါအတီၢ်ပူၤ ကညီဒီကလုာ်တၢ်ပူၤဖျဲးအသုးမုၢ် KNLA သုးက့ 5 အဖီလာ် အပှၤသုးဖိဒီးသုးမီၤစိရိၤပှၤသုးဖိအကဆူး တၢ်ဒုးကဲထီၣ်အိၣ် 99 ဝီဒီး သုးမီၤစိရိၤပှၤသုးဖိတခီပၤသံ 42 ဂၤ ဘၣ်ဒိဘၣ်ထံး 55 ဂၤအိၣ်ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤပှၤသုးဖိသံ 42 ဂၤအကျါန့ၣ် အသုးခိၣ်ဒိၣ်ခံဂၤ, အသုးခိၣ်တဂၤဒီး သုးခိၣ်ယီၤဒိၣ်ခံဂၤ, သုးခိၣ်ယီၤခံဂၤ ပာ်ထွဲဃုာ်ဒီး KNLA အပှၤသုးဖိတခီပၤ လီၤတၢ်ဒုးဃိးဂၤဒီး ဘၣ်ဒိဘၣ်ထံး 14 ဂၤအိၣ်ပသ့ၣ်ညါဘၣ်န့ၣ်လီၤ. ခံခီယၢ်ဘးတၢ်ဒုးအတီၢ်ပူၤ သုးမီၤစိရိၤပှၤသုးဖိသ့ၣ်တဖၣ်န့ၣ် လီၢ်ကဝီၤဒူဖိသဝီဖိအစံာ်ပျီဒီး အခုၣ်သ့ၣ်တဖၣ်အကိးညါပူၤ ခးလီၤတၢ်လၢကျိဖးဒိၣ် 42 ဖျၢၣ်အိၣ်ဒီး တ့ၢ်လီၤဝဲမ့ၣ်ပိၢ်လၢ drone ကဘီယူၤဖိ 1485 ဖျၢၣ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးအတီၢ်ပူၤ သီခါတပၤဘၣ်ဒိယူၤကွံာ်ဒီး လီၢ်ကဝီၤဝၤအီၣ်တၢ်ဖိသံကွံာ်ဃိးဂၤဒီး ဘၣ်ဒိဘၣ်ထံးအဂၤ 30 အိၣ်ပသ့ၣ်ညါဘၣ်န့ၣ်လီၤ. အသံဃိးဂၤအကျါန့ၣ် ဖိသၣ်အမိၢ်အိၣ်ဒီးအဃုာ်အသးပာ်ထွဲတဂၤန့ၣ် ပသ့ၣ်ညါဘၣ်န့ၣ်လီၤ. ဟံၣ်ခဲလၢာ်ခဲဆ့ 42 ဖျၢၣ်, ဝ့ၢ်ဖီခံဖျၢၣ်, ဝၤထူအီၣ်စံာ်စဲးဖီကဟၣ်တဖျၢၣ်ဘၣ်ဒိဟးဂီၤကွံာ်ဒီး ပနၢ်တဒု ထီၣ်အဒု 10, မဲာ်တဲးလဲးဃိးဒုသံကွံာ်အိၣ်ပသ့ၣ်ညါဘၣ်န့ၣ်လီၤ. ပနၢ်ခံဒုဘၣ်ဒိဘၣ်ထံးအိၣ်န့ၣ်လီၤ. မၢ်ၡးလါဒီတလါအတီၢ်ပူၤတၢ်ဒုးကဲထီၣ်အဃိ KNU သုးက့ 5 လီၢ်ကဝီၤကိးညါပူၤ ဝၤအီၣ်တၢ်ဖိ ဃ့ၢ်မှံဟးဖျိးအိၣ် 1624 ဂၤပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ကခ့ၣ်ကီၢ်စဲၣ် မိၢ်မးကီၢ်ဆၣ် မိၢ်မးအဝ့ၢ် 2 မံးလးအယံၤလီၢ်ကဝီၤဒီး ပမီၢ်အဝ့ၢ် 7 မံးလးအယံၤလီၢ်ကဝီၤ သုးမီၤစိရိၤပှၤသုးဖိအသုးတၢ်လီၢ်ကဝီၤလၢ ကၠီသုးတၢ်လီၢ်ကဝီၤဒီး မတၢ်ဘှၣ်သုးတၢ်လီၢ်ကဝီၤန့ၣ် အ့ဖြ့လါထီၣ် 2 သီမုၢ်နၤခီအဆၢကတီၢ် KIA တီခိၣ်ရိၣ်မဲ သုးပာ်ဖှိၣ်ပှၤသုးဖိသ့ၣ်တဖၣ် ဝၤနုာ်ဒုးဝဲဒီး မၤန့ၢ်ဝဲသုးမီၤစိရိၤပှၤသုးဖိအသုးတၢ်လီၢ်ကဝီၤဒီး သုးမီၤစိရိၤအပှၤသုးဖိလၢသုးတၢ်လီၢ်ကဝီၤကိးညါပူၤသ့ၣ်တဖၣ်န့ၣ် ထီၣ်ထီၣ်ဃ့ၢ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ပကိကီၢ်ဒိၣ် ချၢၣ်လွံၢ်ထူၣ်ကီၢ်ဆၣ် KNU သုးက့ 3 ပဲလီၢ်ကဝီၤ မၢ်ၡးလါထီၣ် 29 သီ ဂီၤခီ 5 နၣ်ရံၣ်ဆၢကတီၢ် ညၣ်ဘ့ၣ်ပၣ်အသဝီ ချၢၣ်လွံၢ်ထူၣ်ဒီးဆီထံ လီၢ်ကဝီၤ သိလ့ၣ်ကျဲမုၢ်ခိၣ်အဖီခိၣ် သုးမီၤစိရိၤပှၤသုးဖိ 15 ဂၤ ဟဲအိၣ်တၢ်လီၢ်ကဝီၤန့ၣ် KNLA အပှၤသုးဖိဒီး PDF ပာ်ဖှိၣ်ပှၤသုးဖိသ့ၣ်တဖၣ် ဝၤနုာ်ဒုးဝဲတၢ်ဒုးတံာ်တာ် 1 နၣ်ရံၣ်ဝံၤ သုးမီၤစိရိၤပှၤသုးဖိသံကွံာ်အဂၤ 10 ဘၣ်ဒိဘၣ်ထံးသၢဂၤအိၣ်ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤပှၤသုးဖိသ့ၣ်တဖၣ်လၢဆီထံ ပျူဟာတၢ်လုၢ်ခိၣ်ဖီခိၣ် ခးဆဲးလီၤတၢ်လၢကျိဖးဒိၣ်ဒီး ညၣ်ဘ့ၣ်ပၣ်အသဝီ, ထၣ်လါအသဝီ, ရှမ်းတပ်စုအသဝီ ဒူဖိသဝီဖိသ့ၣ်တဖၣ် ဘၣ်ဃ့ၢ်မှံဟးဖျိးအိၣ်ပသ့ၣ်ညါဘၣ်န့ၣ်လီၤ. ချၢၣ်လွံၢ်ထူၣ်ကီၢ်ဆၣ် ပစိၤမၠါအသဝီ အ့ဖြ့လါထီၣ် 2 သီ ဂီၤခီ 4 နၣ်ရံၣ်ဆၢကတီၢ် သုးမီၤစိရိၤပှၤသုးဖိအိၣ်ဝဲလၢပစိၤမၠါအသဝီကိးညါပူၤဒီး သဝီကိးညါပူၤသးစၢ်သ့ၣ်တဖၣ် ဖီၣ်ဆူၣ်ဝဲတီၣ်ထီၣ်ဝဲလၢသိလ့ၣ်အဖီခိၣ် အပှၤသုးဖိသ့ၣ်တဖၣ်န့ၣ် KNLA အပှၤသုးဖိဒီး People Defense Force ရွှေကျင် SGDF အပှၤသုးဖိသ့ၣ်တဖၣ်အတၢ်ဒုးအီၤ တၢ်ဒုးတံာ်တာ် 2 နၣ်ရံၣ်ဝံၤ သုးမီၤစိရိၤပှၤသုးဖိတခီပၤ ဘၣ်ဒိဘၣ်ထံးအသံအိၣ်န့ၣ်လီၤ. KNLA ပာ်ဖှိၣ်အပှၤသုးဖိတခီပၤ ဘၣ်ဒိဘၣ်ထံးသၢဂၤဒီး လၢသၢဂၤအကျါန့ၣ် တဂၤန့ၣ် ဘၣ်တၢ်ဒီးတဲာ်အခီၣ်တခီအိၣ်ပသ့ၣ်ညါဘၣ်န့ၣ်လီၤ. အခဲအံၤအဝဲသ့ၣ်န့ၣ် လိၣ်ဘၣ်ကျိချံဝၣ်သၣ်ဒီး တၢ်အီၣ်တၢ်အီကသံၣ်ကသီသ့ၣ်တဖၣ်အိၣ်ပသ့ၣ်ညါဘၣ်န့ၣ်လီၤ. လၢတၢ်ဒုးအဃိ သုးမီၤစိရိၤပှၤသုးဖိသ့ၣ်တဖၣ် ဘၣ်ဒိဘၣ်ထံးအသံအါဒီး အပှၤသုးဖိကဟဲထီၣ်မၤစၢၤအီၤ ဟဲထီၣ်အဂၤ 100 ဒီး ခဲအံၤဆၢကတီၢ်န့ၣ် အိၣ်ဝဲလၢပစိၤမၠါအသဝီကပၤပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢဝ့ၢ်တကူၣ်ကီၢ်ဒိၣ် လိုင်ကီၢ်ဆၣ် နီၣ်ဂံၢ် 3 သုးမီၤစိရိၤပှၤသုးဖိ အသုးတၢ်လီၢ်ကဝီၤ အသုးလီၢ်ကဝီၤ ဘၣ်မူဘၣ်ဒါအဟံၣ်ဒီးရူတၢ်လီၢ်ကဝီၤန့ၣ် အ့ဖြ့လါထီၣ် 2 သီ မုၢ်နၤခီနၣ်ရံၣ် 10 ဆၢကတီၢ် ဝ့ၢ်တကူၣ် ဘကဖ အရ့ဒိၣ်အဖုကရၢ လဲၤခးဝဲလၢ 107 မမ ကျိဖးဒိၣ်အဃိ သုးလီၢ်ကဝီၤ ဘၣ်မူဘၣ်ဒါ အဟံၣ်ဖိဃီဖိဒီး ရူဝါခီဒၣ်သုးမီၤစိရိၤပှၤသုးဖိတနီၤ ဘၣ်ဒိဘၣ်ထံးအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢဝ့ၢ်တကူၣ်အဝ့ၢ် မ့ၢ်ကလၤဒိၣ်ကီၢ်ဆၣ် ရွှေနံသာကဝီၤ ကဝီၤသးပှၢ်အရူအကပၤ သုးမီၤစိရိၤပှၤသုးဖိခီတၢ်လီၢ်ကဝီၤန့ၣ် လၢမဆါအ့ဖြ့လါထီၣ် 3 သီ ဂီၤခီနၣ်ရံၣ် 10 35 မံးနံးဆၢကတီၢ် ဝ့ၢ်တကူၣ် UG အပှၤသုးဖိကွံာ်ဝဲလၢမ့ၣ်ပိၢ်ခံဖျၢၣ်ဒီး ကဝီၤသးပှၢ်တဂၤ ဝၤပိာ်ကဝီၤသးပှၢ်အခံတဂၤဒီး သုးမီၤစိရိၤပှၤသုးဖိတဂၤ ခဲလၢာ်ခဲဆ့သံကွံာ်သၢဂၤအိၣ်ဒီး တၢ်ဒုးတဘျီအံၤ DRSSA UG အပှၤသုးဖိ Mother Son Yangon Force UG အပှၤသုးဖိဒီး ကိးသ့ၣ်မ့ၢ်တမၤ LPD ပှၤသုးဖိဒုးဝဲအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢတနီသရံၣ်ကီၢ်ဒိၣ် တနီသရံၣ်ကီၢ်ဆၣ် အ့ဖြ့လါထီၣ် 2 သီ ဂီၤခီအဆၢကတီၢ် သုးမီၤစိရိၤ ခမရ 561 သုးရ့ၣ်အပှၤသုးဖိအိၣ်ဝဲလၢ ညောင်ပင်ကွေး တိတၢ်လီၢ်ကဝီၤန့ၣ် မ့ၢ်ကီၢ်ရ့ၣ် PDF ပာ်ဖှိၣ်အပှၤသုးဖိ သုးကျိၤ 1 အပှၤသုးဖိဝၤနုာ် ဒုးဝဲဒီးတၢ်ဒုးတံာ်တာ် 2 နၣ်ရံၣ်တီၢ်ပူၤ သုးမီၤစိရိၤပှၤသုးဖိတခီပၤ ဘၣ်ဒိဘၣ်ထံးအသံအိၣ်န့ၣ်လီၤ. ဘၣ်ဒိဘၣ်ထံးအသံသ့ၣ်တဖၣ် အနီၣ်ဂံၢ်န့ၣ် ဘၣ်တၢ်ဃုသ့ၣ်ညါအဖၢမုၢ်အိၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ မကွ့ကီၢ်ဒိၣ် ပခိၣ်ကူၣ်ကီၢ်ရ့ၣ် ပၣ်ကီၢ်ဆၣ် အီမ့ၣ်အသဝီ သုးမီၤစိရိၤပှၤသုးဖိသ့ၣ်တဖၣ်န့ၣ် အ့ဖြ့လါထီၣ် 2 သီ မုၢ်နၤခီအဆၢကတီၢ် ကပစ 23 အပှၤသုးဖိခးလီၤတၢ်လၢကျိဖးဒိၣ်အဃိ လီၢ်ကဝီၤဝးအီၣ်တၢ်ဖိသၢဂၤ ဘၣ်ဒိဘၣ်ထံးအိၣ်ဒီး ကျီၢ်လွံၢ်ဒူ သံကွံာ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ စကဲၣ်ကီၢ်ဒိၣ် မိၢ်ယွၤကီၢ်ဆၣ် တီပူၤ သုးမီၤစိရိၤတၢ်မဲာ်ချံသဝီ သုးမီၤစိရိၤတၢ်မဲာ်ချံအိၣ်အသုးတၢ်လီၢ်ကဝီၤန့ၣ် အ့ဖြ့လါထီၣ် 1 သီ ဟါခီ 3 နၣ်ရံၣ်ဒီးတုၤလၢ 3 နၣ်ရံၣ် မံးနံး 30 ဆၢကတီၢ် Fire Wing Drone အပှၤသုးဖိသ့ၣ်တဖၣ် တ့ၢ်လီၤဝဲမ့ၣ်ပိၢ်လၢ drone သၢဖျၢၣ်ဒီး သုးမီၤစိရိၤပှၤသုးဖိအတၢ်မဲာ်ချံ သံကွံာ်ယဲၢ်ဂၤဒီး ဘၣ်ဒိဘၣ်ထံးသ့ၣ်တဖၣ်အိၣ်အါမးန့ၣ်လီၤ. သုးမီၤစိရိၤပှၤသုးဖိ အဘၣ်ဒိဘၣ်ထံးသ့ၣ်တဖၣ်န့ၣ် ကိးဝဲဒၣ် asphalt သိလ့ၣ်တစိၤ တီၣ်ထီၣ်ဝဲဒီး လဲၤဆှၢဝဲလၢမိၢ်ယွၤတၢ်ဆါဟံၣ်အိၣ်ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤပှၤသုးဖိအတၢ်မဲာ်ချံအိၣ်ဝဲ အသုးတၢ်လီၢ်ကဝီၤကိးညါပူၤ တၢ်လီၢ်ကဝီၤသၢတီၤ မ့ၣ်အူအီၣ်ဟးဂီၤကွံာ်အိၣ်ပသ့ၣ်ညါဘၣ်န့ၣ်လီၤ. အ့ဖြ့လါထီၣ် 1 သီ ဟါခီ 5 နၣ်ရံၣ်ဒီးတုၤလၢ 7 နၣ်ရံၣ်ဆၢကတီၢ် ချောင်းဦးကီၢ်ဆၣ် မြပုလဲ ဝါဆါသိတၢ်လီၢ်ကဝီၤအကပၤ သုးမီၤစိရိၤပှၤသုးဖိခီၣ်တၢ်လီၢ်ကဝီၤန့ၣ် PDF ပာ်ဖှိၣ်ပှၤသုးဖိသ့ၣ်တဖၣ် လဲၤတ့ၢ်လီၤဝဲမ့ၣ်ပိၢ်လၢ drone အဖျၢၣ် 10 ဒီး သုးမီၤစိရိၤပှၤသုးဖိသံကွံာ်ခံဂၤ ဘၣ်ဒိဘၣ်ထံးအဂၤ 10 အိၣ်န့ၣ်လီၤ. တၢ်ဒုးတဘျီအံၤ စကဲၣ်ကီၢ်ရ့ၣ် သုးရ့ၣ်လွံၢ် အပှၤသုးဖိ မြောင်ကီၢ်ဆၣ် MSPDF အပှၤသုးဖိ စကဲၣ်ကီၢ်ရ့ၣ် drone အပှၤသုးဖိ မြင်းခြံကီၢ်ရ့ၣ် သုးရ့ၣ်ဃိး NRDF အပှၤသုးဖိ မိၢ်ယွၤကီၢ်ရ့ၣ် သုးရ့ၣ် 12 သုးကျိၤ 2 ပှၤသုးဖိ Urban Hunter Force UHF အပှၤသုးဖိ Shining Star အပှၤသုးဖိဒီး မိတ္ထီလာ Special Force အပှၤသုးဖိ ပာ်ဖှိၣ်လီၤအသးဒုးဝဲအိၣ်ပသ့ၣ်ညါဘၣ်န့ၣ်လီၤ. အ့ဖြ့လါထီၣ် 2 သီအနံၤ သုးမီၤစိရိၤပှၤသုးဖိဖီၣ်လီၤစုသံအိၣ် 58 ဂၤဒီး ERO ဒီး PDF ပှၤသုးဖိတခီပၤ လီၤတၢ်ဒုးလၢ တနီသရံၣ်ကီၢ်ဒိၣ် တနီသရံၣ်ကီၢ်ဆၣ်ကိးညါပူၤခံဂၤပသ့ၣ်ညါဘၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤ. တၢ်ဘျုး.